Okay, ဒီပုၢ်ဒီဝဲၢ်နီၤ, ဂီၤလၢအဂ့ၤကိးဂၤဒဲး, အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. တဂီၤညါအံၤ ပထံၣ်လိာ်ကဒီးသးလၢတၢ်ကစီၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်မ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တဂီၤညါလၢတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ်မ့ၢ်နီၤ, ဘၣ်ထွဲဘၣ်ဃးဝဲဒၣ်လၢ ပကတဲမးလၢ သုးက့လွံၢ် သုးက့သၢတကပၤ လၢသုးက့သၢတကပၤန့ၣ်နီၤ, ဘၣ်ဃးဝဲလၢကမျၢၢ်တၢ်ဖံးအီၣ်မၤအီၣ်တကပၤမ့ၢ်နီၤ, ဘၣ်ဃးဝဲဒၣ်လၢကီၢ်သူလ့ၤ သူၣ်ဖျးနီၤ, အဝဲဝဲၤကျိၤသ့ၣ်တဖၣ်န့ၣ်နီၤ, အဝဲသ့ၣ်ရဲၣ်သဲကတီၤထူၣ်လီၤန့ၢ်ဝဲဒၣ်ပှၤကမျၢၢ်သ့ၣ်တဖၣ် တၢ်လီၢ်တၢ်ကျဲလၢကဖံးအီၣ်မၤအီၣ်အဂီၢ်တၢ်ဂ့ၢ်တၢ်ကျိၤသ့ၣ်တဖၣ်မ့ၢ်နီၤ. ဒီးတၢ်ဂ့ၢ်န့ၣ်ကွဲးဝဲဒၣ်တၢ်ကစီၣ်န့ၣ်ခံပတီၢ် ဒီးယကတဲပၠးဒီပုၢ်ဒီဝဲၢ်. ဒီးမ့ၢ်ဝံၤန့ၣ် ပကလဲၤလၢထံဂုၤကီၢ်ဂၤတၢ်ကဲထီၣ်သးတၢ်ကစီၣ်တခါဘၣ်ဃးလၢ Nepal မ့ၢ်နီၤ. ဘၣ်ဃးဝဲဒၣ်လၢ Nepal ဒီးတရူးအကီၢ်ဆၢ ပကတဲမးလၢ Nepal ဒီး Tibet ဟီၣ်ကဝီၤဖဲန့ၣ် လၢတၢ်ကဲထီၣ်သးလၢဘၣ်ဃးဝဲလၢ အဝဲထံကစၢၢ်ယွၤလီၤဝဲသတူၢ်ကလာ်တၢ်ဂ့ၢ်တခါအံၤန့ၣ် ခဲအံၤန့ၣ် ပှၤလီၤမၢ်နီၣ်ဂံၢ်ထီၣ်ဘးဝဲဒၣ်လၢအကထိ ခီပညီဒီး ပှၤသံပှၤလီၤမၢ်န့ၣ်မ့ၢ်နီၤ ထီၣ်ဘးဝဲဒၣ်လၢအကထိအဂ့ၢ်အကျိၤန့ၣ်လီၤ. ဒီးအဝဲန့ၣ်အီၤဒီးတၢ်ဂ့ၢ်တၢ်ကျိၤတၢ်ကစီၣ်ဒီးကဟးထီၣ်ဝဲကိးဒီဒူၣ်လီၤမ့ၢ်နီၤ. Okay, အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်ခံဂၤတခါလၢကတဲပၠးဒီပုၢ်ဒီဝဲၢ်ခဲကၢ. ဒီးခဲအံၤန့ၣ် ပကလဲၤဆိဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် တဲဝဲဒၣ်မ့ၢ်နီၤ, ဘၣ်ဃးဝဲဒၣ်ဒီးတဲဝဲဒၣ်မ့ၢ်နီၤ, အဝဲ 2026 နံၣ် နံၣ်တဝာ်အတီၢ်ပူၤ ဒ်သိးတၢ်အီၣ်ကူအီၣ်လၢ ဒီးသူၣ်ဖျးဂ့ၢ်ဝီတၢ်လဲၤထီၣ်လဲၤထီအဂီၢ် ကီၢ်ရ့ၣ်ချၢၣ်လွံၢ်ထူၣ် ကီၢ်သူလ့ၤစံးပှဲၤ သူၣ်ဖျးဝဲၤကျိၤသူၣ်ထီၣ်န့ၢ်ဝဲဒၣ်ကမျၢၢ်ထံဖိကီၢ်ဖိအဂီၢ် တၢ်သူၣ်ထီၣ်တဖၣ်န့ၣ်လီၤ. တဲဝဲဒၣ် တၢ်ဂ့ၢ်န့ၣ် ဘၣ်တၢ်ကွဲးလီၤဝဲဒၣ်ဖဲလါအီကူး 27 သီ လၢ KNU လီၢ်ခၢၣ်သးတကပၤ ဖဲ 2026 နံၣ်မ့ၢ်နီၤ, 2026 နံၣ် နံၣ်တဝာ်အတီၢ်ပူၤန့ၣ် လၢကီၢ်ရ့ၣ်ချၢၣ်လွံၢ်ထူၣ် ကီၢ်သူလ့ၤစံးပှဲၤသူၣ်ဖျးဝဲၤကျိၤ ဒ်တၢ်ပညိၣ်အိၣ်ဝဲလၢ လီၢ်ကဝီၤကမျၢၢ်တဖၣ်ကအိၣ်ဒီးတၢ်အီၣ်ကူအီၣ်ပှဲၤဒီးသူၣ်ဖျးဂ့ၢ်ဝီတကပၤ ကလဲၤထီၣ်လဲၤထီအဂီၢ် ကျဲးစၢးသူၣ်ထီၣ်န့ၢ်ဝဲတၢ်သူၣ်ထီၣ်သ့ၣ်တဖၣ်လၢ ကဘျုး sorry ကဲဘျုးကဲဖှိၣ်လၢလီၢ်ကဝီၤကမျၢၢ်သ့ၣ်တဖၣ်အဂီၢ်ဖဲ ကီၢ်ဆၣ်သ့ၣ်တဖၣ်အပူၤန့ၣ်လီၤ. တဲဝဲဒၣ် လၢတၢ်ဖံးတၢ်မၤအါခါအကျါန့ၣ် ကီၢ်ဆၣ်လၢအမ့ၢ်ဝဲဒၣ်လၢၢ်ဒိၣ်ကီၢ်ဆၣ်အပူၤ ဒ်သိးတၢ်သူၣ်တၢ်ဖျးအဂီၢ် ကဒိးန့ၢ်ဘၣ်ထံလၢလၢပှဲၤပှဲၤအဂီၢ် ဒ်သိးတၢ်ရဲၣ်တၢ်ကျဲၤကတီၢ် စံးသ့ၣ်တဖၣ်ကဂ့ၤထီၣ်အဂီၢ်မ့ၢ်နီၤ, စံးသ့ၣ်တဖၣ်မ့ၢ်နီၤ ကဂ့ၤထီၣ်အဂီၢ် စံးပှဲၤသူၣ်ဖျးဝဲၤကျိၤ ခူၣ်န့ၢ်ဝဲထံဘီသၢဘိဒီး သူၣ်ထီၣ်န့ၢ်ဝဲတမၢၢ်ခံခါန့ၣ်လီၤ. လၢန့ၣ်အမဲာ်ညါ ကီၢ်ဆၣ်လၢအမ့ၢ်ဝဲဒၣ်မူကီၢ်ဆၣ်အပူၤန့ၣ် ထံတမၢၢ်လၢအဟးဂီၤသၢခါစ့ၢ်ကီး တၢ်က့ၤဘှီထီၣ်အီၤအဃိ ကဲဘျုးကဲဖှိၣ်ဝဲလၢလီၢ်ကဝီၤတၢ်သူၣ်တၢ်ဖျးအဂီၢ်န့ၣ်လီၤ. လၢစီထံးကီၢ်ဆၣ်အပူၤစ့ၢ်ကီး ဒ်သိးလီၢ်ကဝီၤဖိတဖၣ် ကကူၣ်ကၤဖံးအီၣ်မၤအီၣ် ဆှၢထီၣ်ဆှၢလီၤ တၢ်သူၣ်တၢ်သၣ်ဒီး ဟးထီၣ်ဟးလီၤကညီအဂီၢ် ကီၢ်သူလ့ၤစံးပှဲၤသူၣ်ဖျးဝဲၤကျိၤတ့န့ၢ်ဝဲဒၣ်ကျဲတဘိစ့ၢ်ကီးန့ၣ်လီၤ. ဘၣ်ဃးတၢ်သူၣ်ထီၣ်ဝဲထံတမၢၢ် တၢ်ခူၣ်န့ၢ်ထံဘီ ဒီးတၢ်တ့ကျဲသ့ၣ်တဖၣ်အံၤမ့ၢ်ဝဲ ကီၢ်သူလ့ၤစံးပှဲၤသူၣ်ဖျးဝဲၤကျိၤဒီး လီၢ်ကဝီၤကမျၢၢ်တဖၣ်အတၢ်ပာ်ဖှိၣ်မၤသကိးတၢ်ဒီး တၢ်စးထီၣ်မၤအီၤလၢ 2026 နံၣ် လါအ့ဖြ့ၣ်အတီၢ်ပူၤဒီး တၢ်မၤသ့ၣ်တဖၣ်အံၤ ဝံၤဝဲဂ့ၤဂ့ၤဘၣ်ဘၣ်ဖဲလါမ့ၤအတီၢ်ပူၤန့ၣ်လီၤ. တၢ်သူၣ်ထီၣ်ဝဲထံတမၢၢ် ဒီးတၢ်ခူၣ်ဝဲထံဘီသ့ၣ်တဖၣ် အတၢ်ပညိၣ်ခိၣ်သ့ၣ်မ့ၢ်ဝဲဒ်သိး ကကဲဘျုးလၢလီၢ်ကဝီၤပူၤ တၢ်အီၣ်ကုာ်အီၣ်ပှဲၤအဂီၢ် ဒီးတၢ်သူၣ်တၢ်ဖျးအဂီၢ် ကဒိးန့ၢ်ဘၣ်ထံလၢလၢပှဲၤပှဲၤအဂီၢ်န့ၣ်လီၤ. လၢန့ၣ်အမဲာ်ညါ တၢ်ရဲၣ်သဲကတီၤထံတၢ်အိၣ်ယၢၤလၢစံးသ့ၣ်တဖၣ်အဂီၢ် ကဂ့ၤထီၣ်ဝဲအဂီၢ် တၢ်ပညိၣ်ပာ်အီၤန့ၣ်လီၤ. လၢကီၢ်ဆၣ်စီထံးအပူၤ တၢ်တ့ဝဲကျဲစ့ၢ်ကီး တၢ်ပညိၣ်မ့ၢ်ဝဲလီၢ်ကဝီၤဖိတဖၣ်ကဆှၢထီၣ်ဆှၢလီၤဘု တၢ်သူၣ်တၢ်သၣ်တၢ်ပီးတၢ်လီတဖၣ်ကညီဝဲအဂီၢ်ဒီး တၢ်ကဲဘျုးဝဲလၢလီၢ်ကဝီၤတၢ်လဲၤထီၣ်လဲၤထီအဂီၢ်န့ၣ်လီၤ. လၢန့ၣ်အမဲာ်ညါ ကီၢ်ရ့ၣ်ချၢၣ်လွံၢ်ထူၣ်အပူၤ ကၠိဖိသရၣ်သရၣ်မုၣ်ဒီးကူၣ်သ့ ပှၤမၤတၢ်ဖိတဖၣ်အတၢ်ဘံၣ်တၢ်ဘၢအဂီၢ် ကီၢ်သူလ့ၤစံးပှဲၤသူၣ်ဖျးဝဲၤကျိၤ ခူၣ်န့ၢ်ဝဲ တၢ်အိၣ်တဒၢမ့ၣ်ပိၢ်တၢ်ပူၤသ့ၣ်တဖၣ်န့ၣ်လီၤ. ဒ်တကီၢ်ခါ တၢ်အိၣ်သးအသိး ပယီၤသုးမီၤစိရိၤသ့ၣ်တဖၣ် သူဝဲကဘီယူၤ drone ကျိဖးဒိၣ်သ့ၣ်တဖၣ်ဒီး ခးလီၤတၢ်ဆူကၠိတၢ်သူၣ်ထီၣ်တဖၣ် ချုးလီၤခံအဃိ ကၠိဖိဒီးသရၣ်သရၣ်မုၣ်သ့ၣ်တဖၣ် အဂီၢ် ကဲထီၣ်ဝဲတၢ်ဘၣ်ယိၣ်ဒိၣ်ဒိၣ်မးန့ၣ်လီၤ. လၢတၢ်န့ၣ်အဃိ ကီၢ်သူလ့ၤစံးပှဲၤသူၣ်ဖျးဝဲၤကျိၤ ခူၣ်န့ၢ်ဝဲ တၢ်အိၣ်သဒၢမ့ၣ်ပိၢ်တၢ်ပူၤတဖၣ်လၢကၠိဖိဒီး သရၣ်သရၣ်မုၣ်သ့ၣ်တဖၣ် ဒ်သိးကစူးကါဝဲလၢဂ့ၢ်ဂီၤအူတၢ်ဘံၣ်တၢ်ဘၢအဂီၢ်န့ၣ်လီၤ. တၢ်ဖံးတၢ်မၤသ့ၣ်တဖၣ်အံၤမ့ၢ်ဝဲ တၢ်ဒီသဒၢစိပာ်ကမျၢၢ်ထံဖိကီၢ်ဖိတဖၣ်အသးသမူဒီး ကဲဘျုးကဲဖှိၣ်ဝဲလၢတၢ်ကူၣ်ဘၣ်ကူၣ်သ့ တၢ်ဖံးတၢ်မၤအတၢ်လဲၤတရံးစ့ၢ်ကီးန့ၣ်လီၤ. မ့ၢ်ကွၢ်က့ၤကဒါလၢ 2026 နံၣ် နံၣ်တဝာ်အတီၢ်ပူၤ ကီၢ်ရ့ၣ်ချၢၣ်လွံၢ်ထူၣ် ကီၢ်သူလ့ၤစံးပှဲၤသူၣ်ဖျးဝဲၤကျိၤတ့ထီၣ်န့ၢ်ဝဲထံတမၢၢ်လွံၢ်ခါ, ခူၣ်န့ၢ်ဝဲထံဘီလွံၢ်ဘိ ဒီးတ့န့ၢ်ဝဲကျဲတဘိ လၢလီၢ်ကဝီၤကမျၢၢ်သ့ၣ်တဖၣ်အဂီၢ်န့ၣ်လီၤ. လၢန့ၣ်အမဲာ်ညါ ကၠိဖိသရၣ်သရၣ်မုၣ်ဒီးကူၣ်သ့ ပှၤမၤတၢ်ဘံၣ် ကူၣ်သ့အမၤတၢ်ဖိ တၢ်ဘံၣ်တၢ်ဘၢအဂီၢ် ဒ်သိးကဒီသဒၢသးလၢပယီၤသုးမီၤစိရိၤကဘီယူၤတၢ်တ့ၢ်လီၤမ့ၣ်ပိၢ်သ့ၣ်တဖၣ်အဂီၢ် စံးပှဲၤသူၣ်ဖျးဝဲၤကျိၤခူၣ်န့ၢ်ဝဲ တၢ်ဒီသဒၢ မ့ၣ်ပိၢ်တၢ်ပူၤသ့ၣ်တဖၣ်စ့ၢ်ကီးန့ၣ်လီၤ. ကီၢ်ရ့ၣ်ချၢၣ်လွံၢ်ထူၣ် ကီၢ်သူလ့ၤစံးပှဲၤသူၣ်ဖျးဝဲၤကျိၤအံၤ ဒ်သိး လီၢ်ကဝီၤကမျၢၢ်တဖၣ်အတၢ်လုၢ်အီၣ်သးသမူဒီးတၢ်အိၣ်မူ ကဂ့ၤထီၣ်အဂီၢ် သူၣ်ဖျးဂ့ၢ်ဝီကလဲၤထီၣ်လဲၤထီ လီၤစိၤအဂီၢ် လီၢ်ကဝီၤကမျၢၢ်တၢ်ဘံၣ်တၢ်ဘၢကအိၣ်အဂီၢ် ကကျဲးစၢး မၤတၢ်ဖံးတၢ်မၤသ့ၣ်တဖၣ်အံၤ ခါဆူညါကွ့ၢ်ကွ့ၢ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အဝဲဒၣ်လိၣ်လီၤမ့ၢ်နီၤ တၢ်တဖၣ်ဒ် လၢကမျၢၢ်သ့ၣ်တဖၣ်အဂီၢ် တၢ်လုၢ်အီၣ်သးသမူနီၤ ဒီးတၢ်ပိာ်ထွဲအီၤဒ်န့ၣ် တဲဝဲဒၣ်ဒ်အံၤ ဒီပုၢ်ဒီဝဲၢ်မ့ၢ်နီၤ. ဒီးဖဲ 2026 နံၣ်လၢ 6 လါအတီၢ်ပူၤန့ၣ် ကီၢ်ရ့ၣ်ချၢၣ်လွံၢ်ထူၣ်အပူၤ ကီၢ်သူလ့ၤစံးပှဲၤသူၣ်ဖျးဝဲၤကျိၤ ထိၣ်ဒီးမၤနီၣ်မၤဃါန့ၢ်စံးဒီးကျိာ်သ့ၣ်တဖၣ်လၢကမျၢၢ်အဂီၢ် တဲဝဲဒၣ် KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤ ကီၢ်ရ့ၣ်ချၢၣ်လွံၢ်ထူၣ်အပူၤ ဖဲ 2026 နံၣ် စးထီၣ်လၢလါ January တုၤလၢ လါ June မ့ၢ်နီၤ, ဒီး 6 လါ လါ January တုၤလၢလါ June မ့ၢ်နီၤ 6 လါတီၢ်ပူၤ ကီၢ်သူလ့ၤစံးပှဲၤသူၣ်ဖျးဝဲၤကျိၤ ပှၤဘၣ်မူဘၣ်ဒါလၢကီၢ်ရ့ၣ်ကီၢ်ဆၣ်တဖၣ်နုာ်လီၤ ထိၣ်ဒီးမၤနီၣ်မၤဃါန့ၢ်ဝဲ ကီၢ်ရ့ၣ်ပူၤလီၢ်ကဝီၤကမျၢၢ်ဖိတဖၣ် စံးကျိာ် ဟီၣ်ခိၣ်သ့ၣ်တဖၣ်ဒ်တၢ်မၤအကျိၤအကျဲအိၣ်ဝဲအသိးန့ၣ်လီၤ. လၢတၢ်န့ၣ်အဃိ 6 လါတီၢ်ပူၤ ထိၣ်ဒီးမၤနီၣ်မၤဃါန့ၢ်ဝဲကမျၢၢ် အဟီၣ်ခိၣ်ကပံာ်လၢကီၢ်ရ့ၣ်ဒီတဘ့ၣ်အပူၤ အိၣ်ဝဲမုၣ်ခွါ 1866 ဂၤဒီး ဟီၣ်ခိၣ်အိၣ်ဝဲ 11369 အ့ကဟၢၣ် လၢတၢ်ထိၣ်မၤနီၣ်မၤဃါဝံၤ ဂ့ၤဂ့ၤဘၣ်ဘၣ် ခီဖျိကီၢ်သူလ့ၤစံးပှဲၤသူၣ်ဖျးဝဲၤကျိၤ ပှၤဘၣ်မူဘၣ်ဒါတဖၣ်အတၢ်ဂုာ်ကျဲးစၢးအဖီခိၣ်န့ၣ်လီၤ. စးထီၣ်ဖဲ 2021 နံၣ်တုၤလၢ 2026 နံၣ်အတီၢ်ပူၤ ကီၢ်ရ့ၣ်လၢအမ့ၢ်ဝဲချၢၣ်လွံၢ်ထူၣ်အပူၤ ကီၢ်သူလ့ၤစံးပှဲၤသူၣ်ဖျးဝဲၤကျိၤ ပှၤဘၣ်မူဘၣ်ဒါဒီး ပှၤမၤတၢ်ဖိလၢကီၢ်ရ့ၣ်ကီၢ်ဆၣ်တဖၣ် ထိၣ်ဒီးမၤနီၣ်မၤဃါန့ၢ်ဝဲ ထံဖိကီၢ်ဖိတၢ်ဖံးအီၣ်မၤအီၣ်အလီၢ်လၢအမ့ၢ်စံးဒီးကျိာ် ထိၣ်ဝံၤဝဲခဲလၢာ်အိၣ်ဝဲဒၣ် 3764 ဂၤဒီး ဟီၣ်ခိၣ်အ့ကဟၢၣ်န့ၣ် ထီၣ်ဘးဝဲဒၣ် 209674 အ့ကဟၢၣ်လံန့ၣ်လီၤ. လၢတၢ်ထိၣ်မၤနီၣ်မၤဃါက့ၤကမျၢၢ်ဟီၣ်ခိၣ်တၢ်ဖံးအီၣ်မၤအီၣ်အလီၢ်အံၤ မ့ၢ်ဒ်သိးတၢ်နီၤဖးဝဲ တၢ်နီၤဖးဝဲပှၤလၢ အဒိးန့ၢ်ဘၣ်တၢ် န့ၢ်ပၢဟီၣ်ခိၣ်ကပံာ်အနီၣ်ဂံၢ်နီၣ်ဒွးဒီး တၢ်မၤအီၣ်ပၢဟီၣ်ခိၣ်ကပံာ်အနီၣ်ဂံၢ်နီၣ်ဒွးစရီလီၤတံၢ်လီၤဆဲးကသ့အဂီၢ် တကးဘၣ် မ့ၢ်ဒ်သိးကမျၢၢ်တဖၣ်ပၢဆှၢရဲၣ်ကျဲၤ အဟီၣ်ခိၣ်ကပံာ်ကသ့လၢတၢ်မၤ တၢ်ဂုၤထီၣ်ပသီထီၣ် ဒီးတၢ်ထုးထီၣ်တၢ်အီၣ်တၢ်အီလၢ တၢ်အီၣ်ကူအီလၢအဂီၢ် ကလဲၤအသးဘၣ်ဘျးဘၣ်ဒါအဂီၢ်န့ၣ် မ့ၢ်တၢ်ထိၣ်တၢ်မၤနီၣ်မၤဃါ ဟီၣ်ခိၣ်အတၢ်ပညိၣ်ကွၢ်စိန့ၣ်လီၤ. ခီပညီဒီးပှၤထိၣ်အဒွးလီၤန့ၢ်အဝဲသ့ၣ်နီၤ နဲနတၢ်န့ၣ် နကဟုကယာ်န့ၢ်ထဲလဲၣ်ထဲလဲၣ်ဒ်န့ၣ်မ့ၢ်နီၤ. အဝဲန့ၣ်ဒီး လၢဟီၣ်ကဝီၤတၢ်လီၢ်ဘၣ်ဃးလၢကီၢ်သူလ့ၤသူၣ်ဖျးဝဲၤကျိၤ ခီပညီအိၣ်လၢ KNU စံးတီၤဖီလာ်သ့ၣ်တဖၣ် အတၢ်ဂုာ်ကျဲးစၢးဟူးဂဲၤန့ၢ်ကမျၢၢ်ဒ်န့ၣ်မ့ၢ်နီၤ. ဒီးပကလဲၤကဒါက့ၤတၢ်ဂ့ၢ်တၢ်ကျိၤတၢ်ကစီၣ်လၢတၢ်ကဲထီၣ်သးလၢနံၣ်ပီတကပၤ ဒီပုၢ်ဒီဝဲၢ်နီၤ. တၢ်လၢတၢ်ကဲထီၣ်သးဘၣ်ဃးဝဲဒၣ်လၢနံၣ်ပီတကပၤအံၤန့ၣ် ဒီပုၢ်ဒီဝဲၢ်နီၤ ပကတဲမးလၢ တၢ်ကဲထီၣ်သးခဲဒုးပှၤအါဂၤဒီး တၢ်စံးတၢ်ကတိၤဒုးအိၣ်အါမံၤလီၤမ့ၢ်နီၤ. တၢ်လၢဟီၣ်ခိၣ်ချၢန့ၣ်ဒီး လၢတၢ်ဘူၣ်တၢ်ဘါသနၢၣ် မ့ၢ်ဂ့ၤ တၢ်စူၢ်တၢ်နာ်ဂုၤအဂၤသ့ၣ်တဖၣ်သနၢၣ်သ့ၣ်တဖၣ်ဒီး အိၣ်ဝဲတဂၤတမံၤလၢစံးဝဲလီၤမ့ၢ်နီၤ. ဘၣ်ဆၣ်သနာ်က့ တၢ်ကဲထီၣ်သးအံၤန့ၣ် တဲဝဲဒၣ်နီၤ ကဲထီၣ်သးလၢနံၣ်ပီ တၢ်နံၤပီန့ၣ် အဝဲအိၣ်သူၣ်လီၤသးလၢကီၢ်သၢဘ့ၣ်ဝးတရံးအီၤလၢအမ့ၢ်ဝဲဒၣ် အဝဲ ကီၢ်လွံၢ်ဘ့ၣ်မ့ၢ်နီၤ, ပတဲ Bangladesh ဒီး Bhutan ဒီး China ဒီး India ကဆိး, ဒီးအဝဲန့ၣ်အိၣ်ဝဲဒၣ်လၢ ပမ့ၢ်တဲန့ၣ် အဝဲအိၣ်ဝဲဒၣ်လၢတရူး Tibet ဟီၣ်ကဝီၤဒီး အဝဲဒၣ် နံၤပီ အဝဲ Tibet ဒီးနံၤပီန့ၣ်မ့ၢ်ဝဲဒၣ်ကီၢ်ဆၢ, ဒီးတၢ်လီၢ်ဖဲန့ၣ်န့ၣ် ပသ့ၣ်ညါဝဲလၢကစၢၢ်သ့ၣ်တဖၣ်န့ၣ် အထီဒိၣ်မး, ကစၢၢ်ကီၢ်ဆၢဝဲန့ၣ် ကစၢၢ်ထီဒီးအိၣ်စ့ၢ်ကီးဝဲဒၣ်ဒီး ပသ့ၣ်ညါလၢ အဝဲ ပကတဲဒၣ်ထံလီၤသကး ယံာ်ကဲသ့ၣ်တဖၣ်အိၣ်ဝဲဒၣ်, တၢ်လၢယံာ်ကဲတၢ်လူၢ်တဖၣ်န့ၣ် အစးတူၢ်တ့ၢ်လီၤသးန့ၣ် စးထီၣ်လၢကီၢ်ပယီၤအကၠီၤနါ ပကတဲမးလၢကဆ့ကီၢ်စဲၣ်စးလၢန့ၣ်, ဒီးအဝဲက့ၤတရံးဒါသးန့ၣ် ပမ့ၢ်တဲန့ၣ် တုၤဝဲဒၣ်လၢအဝဲဒၣ် အဝဲပကတဲလဲၣ် တုၤလၢအဝဲ Islamabad တုၤလၢ Islamabad ထံကီၢ်တကပၤဒၣ်လဲာ်မ့ၢ်နီၤ, ပကတဲလၢ Islamabad ဟီၣ်ကဝီၤလၢန့ၣ်မ့ၢ်နီၤ, လၢထံကီၢ်လၢန့ၣ် တုၤဒၣ်လဲာ်လၢန့ၣ် အဝဲကတၢ်တူၢ်ရဲၣ်အသးတတူၢ်န့ၣ် ကဲဝဲဒၣ် ယံာ်ကဲကစၢၢ်ထီၣ်ထီလဲၤလဲၤလီၤ. ဒီးကခးဘူရစံကစၢၢ်သ့ၣ်တဖၣ်အိၣ်ဖဲန့ၣ် ဖဲဟီၣ်ကဝီၤတၢ်လီၢ်ဖဲန့ၣ်မ့ၢ်နီၤ, လၢအအိၣ်ဝဲဒၣ်လၢဘူးလၢကီၢ်ပယီၤတပၤလၢ Bhutan ဘၣ်ဆၣ်သနာ်က့နံၤပီဒ်န့ၣ် အဝဲအိၣ်ဝဲဒၣ်တၢ်လီၢ်လၢ ပကတဲလၢအကီၢ်ဆၢလၢလီၢ်လ့တပၤန့ၣ် အိၣ်ဒီး India လၢအဝဲတပၤန့ၣ်တရူး, လၢတရူးတပၤဒီး ပကတဲမးလၢအတၢ်ဘူးဝဲဒၣ် Tibet ဒီးဖဲဖဲအံၤန့ၣ် တၢ်ကဲထီၣ်သးဘၣ်ဃးလၢထံကစၢၢ်ဒိၣ်လီၤဝဲတတူၢ်ကလာ် တၢ်ကဲထီၣ်သးတၢ်ဂ့ၢ်မ့ၢ်နီၤ, ဒီးတဲဝဲဒၣ်ဒ်အံၤ, အဝဲနံၤ ဒီးခဲဒုးတၢ်ကစီၣ်ဒ်ဟးထီၣ် update အဖၢမုၢ်လီၤအဃိန့ၣ် ဒီပုၢ်ဒီဝဲၢ် ယဟံးန့ၢ်ဝဲတၢ်ဂ့ၢ်တခါအီၤဒ်န့ၣ် ယထိၣ်သတြီၤန့ၢ်က့ၤလၢတကဲးလၢတကဲးဒီး ယဒုးကဲထီၣ်တၢ်ကစီၣ်တခါဒ်န့ၣ်, ဒီးတဲဝဲဒၣ်နံၤပီထံကီၢ်ဒီးတရူးကီၢ် Tibet ဟီၣ်ကဝီၤ ကီၢ်ဆၢလၢအမ့ၢ်ဝဲဒၣ်ကိးဝဲဒၣ်လၢ Trishuli ထံကျိဖိ, ထံကျိတဘိလၢဟဲယွၤလီၤဝဲဒၣ်လၢ နံၤပီကီၢ်ပူၤတကပၤ, ဒီးတရူးကီၢ်စ့ၢ်ကီးအကီၢ်ဆၢဖဲန့ၣ် တဲဝဲဒၣ်လၢ တၢ်ကြီပူၤ ခီပညီလၢကစၢၢ်အဒ့ တၢ်ဒ့ပူၤ ကစၢၢ်ကြီပူၤသ့ၣ်တဖၣ်လၢ ဝ့ၢ်ဖိဆံးဆံးသ့ၣ်တဖၣ်လၢဟဲယွၤလီၤခီဖျိဝဲဒၣ်အံၤန့ၣ် တဲဝဲဒၣ်မ့ၢ်နီၤ, ဒီးတဲဒၣ်နီၤ အဝဲလၢဟဲလီၤခီဖျိဒၣ်ဝ့ၢ်တဖျၢၣ်လၢကိးဒၣ်မံၤလၢ ကိးဒၣ်လၢ Bhotokoshi, Bhotokoshi ဒီးအဝဲစ့ၢ်ကီးထံကျိတခါအံၤန့ၣ် တၢ်ကိးစ့ၢ်ကီးမံၤလၢ Bhotokoshi ပှၤကိးစ့ၢ်ကီးဒ်န့ၣ်, ကိးစ့ၢ်ကီးလၢ Trishuli ပှၤကိးစ့ၢ်ကီးဒ်န့ၣ် ထံကျိဝဲ ပှၤဟီၣ်ကဝီၤသ့ၣ်တဖၣ်ကိးဒ်န့ၣ်, ဒီးဆၢကတီၢ်ဖဲလါအီကူး 26 သီ နံၤန့ၣ် တဲဝဲဒၣ်မ့ၢ်နီၤ လီၤဆီဒၣ်တၢ်ဝ့ၢ်ဖိလၢအအိၣ်လၢကစၢၢ်ကဆူးလၢနံၤပီကီၢ်သ့ၣ်တဖၣ်လၢကိးဒၣ်လၢ ကိးဒၣ်လၢ နူဝါခိး, ရူစဝါ ဒီး ဒူဟၣ်ဒံၣ် ဝ့ၢ်ဖိသ့ၣ်တဖၣ်ကဆူးန့ၣ် တဲဝဲဒၣ် လၢအအိၣ်လၢကစၢၢ်ကဆူးထံကျိဖိလၢဟဲယွၤလီၤခီဖျိသ့ၣ်တဖၣ်ယၢ်ခီယၢ်ခီန့ၣ် တၢ်ကဲထီၣ်သးသတူၢ်ကလာ် လၢထံကစၢၢ်ဒိၣ်လီၤတပျီၤဝဲအဖီခိၣ် ဆၢကတီၢ်ခဲအံၤ ပှၤသံပှၤလီၤမၢ်နီၣ်ဂံၢ်န့ၣ် ထီၣ်ဘးဝဲလၢအကထိလံန့ၣ်လီၤ တဲဝဲဒၣ်. ဘၣ်ဃးတၢ်ဂ့ၢ်အံၤ နံၤပီထံကီၢ်ပူၤ ဘၣ်ဃးဒီးပှၤကွၢ်ထွဲရဲၣ်သဲကတီၤခိၣ်ဃၢၤန့ဆၢၣ်ကရၢ ပှၤဘၣ်မူဘၣ်ဒါတဖၣ်စံးဝဲအီၤဒ်န့ၣ် တဲဝဲဒၣ်ထံကစၢၢ်ဒိၣ်လီၤသတူၢ်ကလာ်အံၤန့ၣ် လၢ 24 နၣ်ရံၣ်အတီၢ်ပူၤဝံၤအလီၢ်ခံ ပှၤနီၣ်ဂံၢ် 823 ဂၤန့ၣ် လီၤမၢ်ဝဲဒၣ် ဒီးတၢ်ဆဲးကျၢဆဲးကျိးတန့ၢ်ဒံးဘၣ်န့ၣ်လီၤ. ဒီးပှၤလူၤဃုက့ၤဝဲအဖၢမုၢ်န့ၣ်လီၤ. ပှၤလၢလီၤမၢ်တၢ်ထံၣ်ဝဲအကၠိၣ်လၢပာ်ဂၢၢ်ပာ်တဖၣ် တၢ်တထံၣ်ဝဲအကၠိၣ်ဘၣ်တဖၣ်မ့ၢ်နီၤ လီၤမၢ်ဝဲဒၣ်ပှၤ 823 ဂၤန့ၣ် နံၤပီထံဖိကီၢ်ဖိဒီးပှၤထံဂုၤကီၢ်ဂၤ ပှၤဟဲဟးကသုၣ်ကသီ ခီပညီ လၢဘၣ်ဃးဝဲဒၣ်လၢ tourist မ့ၢ်နီၤ လၢတအိၣ်ဖဲဟီၣ်ကဝီၤဝဲန့ၣ်ဘၣ်. ခီပညီဒ်သိးနံၤပီကီၢ်န့ၣ်ဒီး ပှၤလၢအအိၣ်လၢတၢ်လီၢ်ဂၤ ခီပညီကအိၣ်လၢ India ဆၢတပၤ ဟဲဟးဖဲန့ၣ် ဒီး tourist လၢထံဂုၤကီၢ်ဂၤသ့ၣ်တဖၣ်န့ၣ် 579 ဂၤန့ၣ် ပၣ်ဃုာ်ဝဲဒၣ် ဒီးပှၤလၢဟီၣ်ကဝီၤဖဲန့ၣ်ခဲလၢာ်ဒီး 823 ဂၤလီၤမၢ်ဝဲန့ၣ်လီၤ. ပှၤသံလၢတၢ်ထံၣ်က့ၤဝဲအကၠိၣ်လၢတၢ်ပာ်နီၣ်ပာ်ကျၢၤ တၢ်ပာ်ဂၢၢ်ပာ်ကျၢၤဝဲသ့ လၢတၢ်ထံၣ်ဝဲအကၠိၣ်န့ၣ်အီၤဒ်န့ၣ် အိၣ်ဝဲဒၣ် 165 ဂၤ အဝဲန့ၣ်အီၤဒ်ပှၤပာ်ဂၢၢ်ပာ်ကျၢၤပှၤထံၣ်ဝဲဒၣ် လၢတၢ်ကဲထီၣ်သးဝံၤသတူၢ်ကလာ် တၢ်ပှၤလၢဝဲ 800 န့ၣ် လီၤမၢ်ဝဲဒၣ် ဒီးလၢတၢ်လၢ ဘၣ်ဃးဒီးတရူးဒီးထံဘဲၣ် တရူးကီၢ်ထံဘဲၣ်တကပၤန့ၣ် ပှၤလီၤမၢ်စ့ၢ်ကီးတဲဝဲဒၣ်နီၤ နီၣ်ဂံၢ်လၢန့ၣ် အိၣ်ဝဲဒၣ် 558 ဂၤန့ၣ်လီၤ. ဒီးဆၢကတီၢ်ခဲအံၤ ခီဖျိလၢနံၤပီဒီးတရူးအီၤဒ်န့ၣ် အဝဲသ့ၣ်တၢ်ကစီၣ်န့ၣ် ဟးထီၣ်ဒ်သိးသိးလီၤ. ဟးထီၣ်အဃိန့ၣ် တကပၤလၢတရူးအီၤဒ်န့ၣ် တဲနီၣ်ဂံၢ်န့ၣ် အါထီၣ်လီၤမၢ်ရုၢ်ရုၢ်လီၤ. လၢနံၣ်ပီနာ်က့တဲလၢလီၤမၢ် ရူရူလီၤအဃိသတးဒီး တဲဝဲဒၣ် လၢတၢ်ကပာ်ဂၢၢ်ပာ်ကျၢၤဝဲပှၤနီၣ်ဂံၢ်နီၣ်ဒွးစရီလီၤတံၢ်လီၤဆဲး လၢအသံထဲလဲၣ် လီၤမၢ်ထဲလဲၣ်န့ၣ် တၢ်ပာ်ဂၢၢ်ပာ်ကျၢၤဝဲတသ့ဒံးဘၣ်. ခီဖျိလၢတၢ်ခဲလၢာ်န့ၣ် လဲၤသးလၢတၢ်ဃိထံအဖၢမုၢ်န့ၣ်လီၤ. ခီပညီန့ၣ် ပှၤတယာ်လီၤလၢဆဲးကျိးလၢတန့ၢ်ဘၣ်လၢပှၤလူၤဆဲးကျိးတန့ၢ်အဃိကယၤလီၤ. လၢလီၤမၢ်ပ့ၤလၢတၢ်လီၢ်အဂၤလၢဆဲးကျိးတန့ၢ်ကအိၣ်ဒီဒူၣ်န့ၣ်မးဒ်န့ၣ်မးနီၤ. ခီပညီလၢတရူးကီၢ်ဒီးနံၣ်ပီကီၢ်ဆၢဒီးလၢနပာ်န့ၣ် အဝဲသ့ၣ် social media ဟးထီၣ် အပှၤနီၣ်ဂံၢ်လီၤမၢ်ထဲန့ၣ်ထဲန့ၣ်ထဲန့ၣ် ဒီးဒုးဒီးလၢတပာ်န့ၣ် တဲလီၤပှၤနီၣ်ဂံၢ်လီၤမၢ်ထဲန့ၣ်ထဲန့ၣ် သနာ်က့ဒ်န့ၣ် ခံပာ်လၢနီၣ်ဂံၢ်အီၤလၢကီၢ်ဆၢထံးဒီးတၢ်ကဲထီၣ်သးဒ်အီၤဒ်န့ၣ် မ့ၢ်ဝဲအဝဲသ့ၣ်ဂံၢ်ဝဲနီၣ်ဂံၢ်အီၤဒ်ဒီးန့ၣ် ပှၤခါမးတဘၣ် ခီမ့ၢ် လၢတရူးအီၤပာ်ဖျါန့ၣ် မ့ၢ်ဂံၢ်ဃုာ်ပၣ်ဃုာ်ဒီးနံၣ်ပီကျါ လၢနံၣ်ပီဂံၢ်ဃုာ်န့ၣ် ပၣ်ဃုာ်ဒီးတရူးကျါဒ်န့ၣ်မးနီၤ. ဒီးပှၤ tourist ဖိသ့ၣ်တဖၣ်ဒီးလီၤမၢ်ဝဲအါကတၢၢ်န့ၣ်လီၤ တဲဝဲဒၣ်. ဘၣ်ယၤထဲအမဲရကၤန့ၣ် ဘၣ်ယၤပှၤအမဲရကၤဖိလီၤနီၤ အလဲၤဟးဝဲန့ၣ် ဘၣ်ယၤလီၤမၢ်ဘၣ်ယၤလၢ ထီၣ်ဘးလၢ 30 ဘျဲၣ်လံနီၤ အနီၣ်ဂံၢ်စရီန့ၣ် လၢလံဧါ လဲၤဖဲန့ၣ် ဒီးတၢ်လီၢ်သ့ၣ်တဖၣ်န့ၣ်အီၤဒုးဒီး အိၣ်ဝဲဒၣ် theme park လၢအဒိၣ်မးနီၤ. တၢ်လၢနံၣ်ပီအကစၢၢ်န့ၣ် theme park လၢအဒိၣ်ကတၢၢ်န့ၣ် ကိးဒၣ်လၢ Annaburi Conservation Area ဒီး Manaslu Conservation Area န့ၣ် အဒိၣ်မး ဒီပုၢ်ဒီဝဲၢ် အဝဲဒၣ်မ့ၢ်ဝဲဒၣ် အိၣ်စ့ၢ်ကီးဒီးကဒၣ် Dalula Grand နီၤ ကိးဒၣ် Dalula Grand Inn အအံၤန့ၣ် အဝဲကဲဝဲဒၣ် camping တၢ်လီၢ်တတီၤလၢအအိၣ်ဝဲဒၣ်လၢကစၢၢ်ကျါလၢမံၤဒိၣ်ဒ်န့ၣ်မးနီၤ. ဒီးမ့မ့ၢ်လၢတရူးပၢဝဲတပၤန့ၣ် ကိးဝဲဒၣ်ဒ်ဒီးမ့ၢ် Shimbama Park သ့ၣ်စ့ၢ်ကီးန့ၣ် မ့ၢ်ဝဲဒၣ်ကစၢၢ်ကျါတၢ်လီၢ်လၢပှၤလဲၤဟးကသုၣ်ကသီမံၤဒိၣ် ဒီး Chuhuyu တၢ်လီၢ်သ့ၣ်တဖၣ်န့ၣ် မ့ၢ်မံၤဒိၣ်စ့ၢ်ကီးမးနီၤ. အဃိသတးဒီး tourist သ့ၣ်တဖၣ်လဲၤဝဲလၢကစၢၢ်ကျါသ့ၣ်တဖၣ်ကလဲၤဟးအိၣ် တနီၤကလဲၤထီၣ်ကစၢၢ် တနီၤနီၤကလဲၤဒိ တၢ်ဂီၤမူအဒ်န့ၣ်မးနီၤ. ဒီးတၢ်လီၢ်တတီၤလၢတၢ်ကဲထီၣ်သးအံၤန့ၣ် ပထံၣ်ဘၣ်စ့ၢ်ကီးလၢပှၤကဲဝဲ YouTuber လၢဟးဝ့ၢ်ဝီၤသ့ၣ်တဖၣ်န့ၣ် အလဲၤဟးဆူၣ်မး ဒီပုၢ်ဒီဝဲၢ်ဖဲန့ၣ် အသ့ၣ်လဲၤဒိတၢ်ဂီၤခီပညီလၢ India YouTube မ့ၢ်ဂ့ၤ လၢတရူးတကပၤမ့ၢ်ဂ့ၤမးနီၤ အသ့ၣ်ဟဲဒိဝဲတၢ်ဂီၤသ့ၣ်တဖၣ်လဲၤဟးဝဲဒၣ်ပှၤသ့ၣ်တဖၣ်အိၣ်လၢကစၢၢ်ခိၣ်န့ၣ် အဝဲသ့ၣ်ဟးဒံအီၣ်တၢ်ဒိးဟးလီၤဝဲဒ်သိးလါဆါလၢ်ဒ်န့ၣ် ပှၤသ့ၣ်ဟးအီၣ်ဝဲလၢအိၣ်ကစၢၢ်ခိၣ်ထံကျိထံကျိတၢ်လီၢ်သ့ၣ်တဖၣ်ဒ်န့ၣ်မးနီၤ. ဒီးတၢ်ဂ့ၢ်ဝဲအံၤအဖီခိၣ်န့ၣ် တဲဝဲဒၣ်လၢထံကစၢၢ်တၢ်လီၤဝဲဒၣ်သတူၢ်ကလာ်ဘျီဝဲအံၤန့ၣ် ဘၣ်ဃးတၢ်ဂ့ၢ်ပှဲၤအီၤဒ်န့ၣ် လၢပှၤစူၤတၢ်နၤတၢ်တပၤဒီးကတဲဝဲတမံၤ ကဟ့ၣ်ဝဲတၢ်အဆၢတမံၤ ဒီးပှၤလၢတၢ်ဘူၣ်တၢ်ဘါသနၢၣ်ဒီးကဟ့ၣ်ဝဲတၢ်အဆၢတမံၤ ဒ်န့ၣ်သ့. သနာ်က့ဘၣ်ဃးဝဲဒၣ်လၢတဲဝဲဒၣ်မးနီၤ ပှၤထိၣ်ပှၤဒွးဝဲဒၣ်ဟီၣ်ခိၣ်မဲာ်ဖံးခိၣ်တၢ်အိၣ်သး လၢဘၣ်ဃးဝဲဒၣ်လၢ geography တကပၤမးနီၤ ပှၤဃိထံအါတကပၤအီၤဒ်န့ၣ် တဲဝဲဒၣ်ဒ်အံၤ, တဲဝဲဒၣ်တၢ်ကဲထီၣ်သးဝဲအံၤန့ၣ် တဲဝဲဒၣ်တမ့ၢ်ဒ်သိးညီနုၢ်အသိး ဒ်အဝဲပကတဲ nation တၢ်လဲၤတရံးအသးလၢနံၣ်တဖၣ်အပူၤကွံာ်မးနီၤ, ဒ်သိးထံဒိၣ်လီၤန့ၣ်အိၣ် မူခိၣ်မ့ၢ်စူၤမတၤန့ၣ်အိၣ်လီၤ. ထံကစၢၢ်န့ၣ်ဟဲလီၤအိၣ် ဘၣ်ဆၣ်သနာ်က့န့ၣ် ပှၤတ့ပှၤကတီၤဘၣ်ဝဲဒၣ်လၢခါအအိၣ်မးနီၤ လၢဝ့ၢ်ကဆိးဒ်သိးလၢဟဲလီၤအကျိၤအကျဲဒ်န့ၣ်, သနာ်က့တၢ်ဟဲလီၤတဘျီညါတမ့ၢ်ဝဲဒၣ် တဲဝဲဒၣ် ကစၢၢ်ကျါသ့ၣ်တဖၣ်ထံလီၤသကၤပှံၢ်ထီၣ်ယွၤလီၤ ဒီးဟဲလီၤဃုာ်ဒီး ထံကျိဖိသ့ၣ်တဖၣ်ထံပာ်ဖှိၣ်ထီၣ်အသးဒီးမူခိၣ်ထံဒ်န့ၣ် ထံဒိၣ်လီၤဒ်န့ၣ်တမ့ၢ်ဘၣ် တဲဝဲဒၣ်မးနီၤ. ဒီးတၢ်ဂ့ၢ်ဝဲန့ၣ် ကကဲထီၣ်တ့ၢ်အသးန့ၣ်ဒ်အံၤ, ဘၣ်ဃးဝဲဒၣ်လၢကီၢ်အမဲရကၤ ပှၤထိၣ်ပှၤဒွးဝဲဒၣ်ဟီၣ်ခိၣ်မဲာ်ဖံးခိၣ်ကစၢၢ်ကလိထီၣ်ထီတၢ်လူၢ်တၢ်တြီၤအဖှဲးကရၢသ့ၣ်တဖၣ်မးနီၤ, ဘၣ်ဃးလၢအမဲရကၤလၢအမ့ၢ်ဝဲဒၣ် ကိးဝဲဒၣ် USGS နီၤ, GSGS တပၤန့ၣ် စံးဝဲဒၣ်ဒ်အံၤ, တဲဝဲဒၣ်တၢ်ဝဲန့ၣ် ကကဲထီၣ်သးသ့ဒ်အံၤလီၤ. ဒီးအပူၤကွံာ်န့ၣ် ပသ့ၣ်ညါဘၣ်လၢဟီၣ်ကဝီၤတၢ်လီၢ်သ့ၣ်တဖၣ် India မ့ၢ်ဂ့ၤ, Bhutan မ့ၢ်ဂ့ၤ, တရူးမ့ၢ်ဂ့ၤ, ကီၢ်ပယီၤပူၤမ့ၢ်ဂ့ၤ ဟီၣ်ခိၣ်ဃုာ်ကဲထီၣ်တ့ၢ်အသး တဲဝဲဒၣ်မးနီၤ. ဟီၣ်ခိၣ်ဃုာ်ကဲထီၣ်တ့ၢ်အသးအံၤန့ၣ် တဲဝဲဒၣ်မးနီၤ လၢအပူၤကွံာ်န့ၣ် ဘၣ်တဘၣ်န့ၣ် လၢကစၢၢ်ထီၣ်ထီတၢ်လီၢ်သ့ၣ်တဖၣ် လၢထံလီၤသကၤတၢၢ်တ့ၢ်အသးမးနီၤ, ခီပညီန့ၣ် လၢယကဲအိၣ်ပာ် အနံၣ်တဖၣ်နံၣ်လၢအကလးတဖၣ်ကလးလၢကစၢၢ်ခိၣ်သ့ၣ်တဖၣ်လၢပှံၢ်ထီၣ်တန့ၢ်ဘၣ်တဖၣ်န့ၣ် ဖဲဟီၣ်ခိၣ်ဃုာ်အဆၢကတီၢ်ခါန့ၣ် တဲဝဲဒၣ်ဘၣ်တဘၣ်န့ၣ် ထံလီၤသကၤသ့ၣ်တဖၣ်န့ၣ်န့ၣ် အဝဲသ့ၣ်က ပကတဲလဲၣ် အကလီၤသဖှိးဝံၤဒ်န့ၣ်မးနီၤ, ကလီၤသဖှိးပာ်စၢၤဝဲဒၣ်လၢတၢ်လူၢ်ခီၣ်ထံးတၢ်လူၢ်တၢ်တြီၤသ့ၣ်တဖၣ်န့ၣ်, ဒီးဖဲန့ၣ်အခါန့ၣ် တဲဝဲဒၣ်တကးဘၣ်န့ၣ် ဟီၣ်ခိၣ်တနီၤန့ၣ်ကလၤတ့ၢ်ပာ်ဝဲဒၣ်, ဒီးခီဖျိလၢထံလီၤသကၤသ့ၣ်တဖၣ်န့ၣ် တုၤလၢအဝဲလီၤဝဲလၢကစၢၢ်ခီၣ်ထံး ဒီးသုးဘူးထီၣ်သးဒီး ပကတဲလၢ equator ဟီၣ်ကဝီၤတၢ်လီၢ်သ့ၣ်တဖၣ်မးနီၤ, ဒီးတၢ်ကိၢ်သနၢၣ် ဒီးပကတဲလၢတၢ်တုၤဝဲဒၣ်လၢတၢ်ကိၢ်အ degree ပတီၢ်အါထီၣ်လီၤဒ်န့ၣ် ထံသ့ၣ်တဖၣ်န့ၣ် အဝဲကတၢၢ်အသးန့ၣ်ဖးယံာ်လံ, ခီပညီကတၢၢ်ထီၣ်ကတၢၢ်ထီၣ်ကတၢၢ်ထီၣ်အသးဒီး ယံာ်ကဲသ့ၣ်တဖၣ်ပှံၢ်ထီၣ်ပှံၢ်ထီၣ်ယီၤသးဒီးကပံာ်ဒီးမဲာ်တၢၢ်ထီၣ်တၢၢ်တုၤလၢတဲဝဲဒၣ်တီအုၣ်အသး, တီအုၣ်အသးလၢထံကွၢ်ခံဒီး တုၤလၢပှံၢ်ထီၣ်ယွၤလီၤဒီး ပှံၢ်ထီၣ်လီၤအဝဲပကတဲလဲၣ် ပရံးလီၤသးလီၤယွၤလီၤသတူၢ်ကလာ်ဒ်လီၤဒ်န့ၣ် တဲဝဲဒၣ် အဝဲပကတဲတုၤလၢထံကစၢၢ်န့ၣ်တဖိလိာ်သးလီၤဒ်န့ၣ် အဝဲလီၤလၢတၢ်ဒ့ဝံၤဒီးအဂံၢ်ဂ့ၤဝဲန့ၣ်မ့ၢ်ဧါ, ဒီးဝ့ၢ်သ့ၣ်တဖၣ်စ့ၢ်ကီး အိၣ်သူၣ်လီၤသးစ့ၢ်ကီးလၢတၢ်ဒ့ပူၤလၢတၢ်ကြီပူၤဒီး တုၤလၢထံသဖိးသးထံကျိပူၤလီၤဒုးန့ၣ်ဒီး လၢၢ်ဒီးလ့ဒီးကပံာ်ဒီးဟီၣ်ခိၣ်အဃိန့ၣ် တဲဝဲဒၣ် ကဲထီၣ်သးသံဝဲဒၣ်ဒ်န့ၣ်အသိးန့ၣ် ပှၤဘၣ်ဃးလၢပှၤထိၣ်အဒိ geography သ့ၣ်တဖၣ်တယၢၢ်ဝဲဒၣ်ဒ်န့ၣ်မ့ၢ်နီၤ. အဝဲန့ၣ်ကွဲးဒၣ်တၢ်ဂ့ၢ်န့ၣ်တုၤဖဲလီၤ. သနာ်က့ခဲခဲဒုး တၢ်ကစီၣ်လၢအဂၤဒီး update လီၤ ပှၤလူၤဃုသ့ၣ်ညါနီၤ တၢ်ကဲထီၣ်သးန့ၣ် ဒ်လဲၣ်ဒ်လဲၣ်အီၤဒုးဒီး လီၤတံၢ်လီၤဆဲးအီၤဒ်န့ၣ် ခးမးဝဲတန့ၢ်ဒံးဘၣ်ဒ်န့ၣ်. ဘၣ်ဃးလၢထံကစၢၢ်တၢ်ဂ့ၢ်ဝဲဒုး ဒီပုၢ်ဒီဝဲၢ်နီၤ ပတဲသ့န့ၣ် အဝဲကဲထီၣ်သးသ့ဒီဒူၣ်လီၤ. ဖဲဝဲအပူၤကွံာ်မဟိက နာ်က့ကီၢ်အမဲရကၤပူၤမ့ၢ်နီၤ ဘၣ်ဃးလၢကၠိဖိလဲၤ campaign နာ်က့ တၢ်ကဲထီၣ်သးထံကစၢၢ် ဒီးတၢ်လၢထံကစၢၢ်န့ၣ် ဒီပုၢ်ဒီဝဲၢ် အဝဲန့ၣ် ကဲထီၣ်သးထံကွၢ်ခံသ့ၣ်တဖၣ် မူခိၣ်စူၤတတူၢ်ကလာ် ကဲထီၣ်သးဟဲသဖိယွၤလီၤယဲန့ၣ် ကဲထီၣ်သးလၢပှၤသံပှၤလီၤမၢ်န့ၣ် အိၣ်လၢတၢ်လီၢ်အါတီၤစ့ၢ်ကီးလၢဟီၣ်ခိၣ်ချၢအံၤ ဝးဝးပတဲသ့လီၤမ့ၢ်နီၤ. သနာ်က့အဝဲတၢ်ကဲထီၣ်သးအီၤဒ်န့ၣ် ပမ့ၢ်က့ၤကွၢ်ဝဲဒၣ်န့ၣ် အဝဲသ့ၣ်ကစၢၢ်အီၤဒ်န့ၣ် အိၣ်လၢယဲၢ်ကဲလဲလဲလီၤ. တၢ်လၢအဝဲဒၣ်နံၤပီဒီးတရူးကီၢ်ဆၢတၢ်လီၢ်သ့ၣ်တဖၣ်န့ၣ် အိၣ်ထဲယဲၢ်ကဲလၢအတီၢ်ယုာ်သ့ၣ်တဖၣ်လီၤ ဒီပုၢ်ဒီဝဲၢ်မ့ၢ်နီၤ. အဃိတၢ်န့ၣ် အဝဲယဲၢ်ကဲကစၢၢ်သ့ၣ်တဖၣ်န့ၣ်ဒီး ဘၣ်တဘၣ်န့ၣ်ဒ်သိးကီၢ်အမဲရကၤတဲဝဲန့ၣ် ကမ့ၢ်ကြီသ့မ့ၢ်နီၤ. အဝဲဘၣ်မနုၤဃိလဲၣ် ဖဲဟီၣ်ခိၣ်ဃိးကကဲထီၣ်သးလၢကစၢၢ်ကလိကဆိးတၢ်လီၢ်လၢပှၤလၢတတုၤက့ၤတုၤဒီး ထံလီၤသကၤသ့ၣ်တဖၣ်န့ၣ် ကလီၤသထြုးဘၣ်အသးလၢတၢ်ဒ့ပူၤတၢ်တြီပူၤ တုၤလၢအဝဲသ့ၣ်လီၤကဘုၣ်ယံၤထီၣ်ယံၤထီၣ်ယံၤထီၣ် ကဲထီၣ်ဝဲဒၣ်ပယီၤ ပကတဲနိမံၤ ပတဲနၤမ့ၢ်နီၤ. နိမံၤသဲမံၤတဖၣ်န့ၣ် ကလီၤကဲထီၣ်ဒ်သိးကပျၢၤထံ လၢအိၣ်တခၢၣ်အသးလၢတၢ်လူၢ်တၢ်တြီလၢဖီအုၣ်ယံၤဒီးတုၤလၢပှ့ၤယံၤထီၣ်လီၤဝဲတဖိးလီၤသးလီၤဒီး လီၤဝဲလၢတၢ်ကျိၤပူၤန့ၣ်မ့ၢ်ဧါ, လီၤတုၤဝဲဒၣ်ဝ့ၢ်သ့ၣ်တဖၣ်လၢအိၣ်လၢတၢ်ကျိၤပူၤသ့ၣ်တဖၣ်အံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ် nation အတၢ်ကဲထီၣ်သး ဘၣ်ဆၣ်သနာ်က့ဒီး ပမ့ၢ်ကွၢ်လၢ တၢ်စူၢ်တၢ်နာ်သနၢၣ်ဒီး ကမ့ၢ်ဝဲမုၢ်နံၤခံကတၢၢ် တၢ်ကဲထီၣ်သးလၢဟီၣ်ခိၣ်ချၢအံၤ လၢတကဘၣ်ဝဲဒၣ်တပာ်ဝံၤတပာ်လၢပသ့ၣ်ညါဒ်တၢ်ညီနုၢ်အသိး ပမ့ၢ်က့ၤကွၢ်လၢတၢ်ဘူၣ်တၢ်ဘါတၢ်ကွဲးစ့ၢ်ကီးန့ၣ် လီၤပလိာ်အသးလီၤ ဒီပုၢ်ဒီဝဲၢ်. တၢ်လၢမုၢ်နံၤခံကတၢၢ်န့ၣ် တုၤအိၣ်ဘၣ်န့ၣ်ဖးယံာ်လံ တကဲထီၣ်သးဒီးပှၤတတီၤဃီဘၣ်. ပကထံၣ်ဘၣ်လၢဟီၣ်ခိၣ်ဃူလၢတၢ်လီၢ်ဝဲန့ၣ် ဒီး tsunami လီၤလၢတၢ်လီၢ်ဝဲန့ၣ် မ့ၣ်အူလုၢ်ဘၢတၢ် မ့ၣ်အူကဲၤအီၣ်တၢ်လၢတၢ်လီၢ်ဝဲန့ၣ် ကဲထီၣ်သးတတီၤဝံၤတတီၤလၢဟီၣ်ကဝီၤတတီၤတတီၤလၢ ပကတဲတၢ်ဆိၣ်အၢလီၢ်အိၣ်သ့ပတဲသ့. ဘၣ်ဆၣ်သနာ်က့ ပမ့ၢ်ကွၢ်လၢဟီၣ်ခိၣ်မဲာ်ဖံးခိၣ် geography တၢ်ထိၣ်တၢ်ဒွးတကပၤနာ်က့သ့ၣ်န့ၣ် အဝဲဝ့ၢ်တၢ်အိၣ်သူၣ်လီၤသးဒီးဟီၣ်ခိၣ်မဲာ်ဖံးခိၣ်တၢ်အိၣ်သူၣ်လီၤသးအံၤန့ၣ် အဝဲ နသုမ့ၢ်အိးထီၣ်လၢ Google Map နာ်က့သုကသ့ၣ်ညါလီၤ. ဒီးတၢ်အိၣ်သးသ့ၣ်တဖၣ်န့ၣ် အဝဲအိၣ်ဝဲဒၣ်ဒ်လဲၣ်န့ၣ် အကံၢ်အစီမၤသးဒ်လဲၣ်မ့ၢ်နီၤ. အဝဲအီၤဒ်န့ၣ် အဝဲမ့ၢ်တၢ်လၢလီၤဘၣ်ယိၣ်မ့ၢ်နီၤ ဒီးပကတဲမးလၢဝ့ၢ်ဝဲန့ၣ် အိၣ်ဒၣ်လၢတၢ်တြီပူၤ လၢထံကျိထံဒ့သ့ၣ်တဖၣ်ဒီးအဖီခိၣ်န့ၣ် အိၣ်ထဲယဲၢ်ကဲသ့ၣ်တဖၣ်လီၤ. အဝဲဒ် ကဲထီၣ်သးသတူၢ်ကလာ်သ့လီၤ. တၢ်သ့ၣ်တဖၣ်ယၢယၢလီၤဒ်န့ၣ်မ့ၢ်နီၤ. ဒီးပကဟ့ၣ်တၢ်ဒိ ပှၤလၢအိၣ်လၢကီၢ်မုၢ်နုာ်လၢကီၢ်အမဲရကၤတနီၤလၢယဲၢ်ကဲအိၣ်အလီၢ်မ့ၢ်နီၤ လၢ Sweden Norway အထံကီၢ်သ့ၣ်တဖၣ်န့ၣ် ဖဲကၢ်ဒီးဟံၣ်ခိၣ်ဒုးထံၣ်ယၢယၢန့ၣ် ယဲၢ်ကဲမ့ၢ်လီၤအခါန့ၣ် အိၣ်ဝဲစိတ့န့ၣ်မ့ၢ်ဧါ ဖဲတၢ်ချံၣ်အသဟီၣ်ဂ့ၤဒံးအခါန့ၣ် အဝဲအိၣ်ဝဲန့ၣ် တုၤလၢတၢ်ကိၢ်လီၤဒုဒီးပှံၢ်ထီၣ်ဒီး ယွၤလီၤဒ်န့ၣ်လီၤမ့ၢ်နီၤ. ဒီးပကထံၣ်မးလၢကျဲပူၤသ့ၣ်တဖၣ်န့ၣ်နီၤ ဖဲလၢ snow လီၤအခါန့ၣ် ကွၢ်ဂ့ၤမး snow လီၤအခါန့ၣ်ဂ့ၤမး ဒီးတၢ်မ့ၢ်ချံၣ်လီၤဒ်န့ၣ် snow ဘၣ်န့ၣ် အဝဲခဲထီၣ်လီၤဒ်န့ၣ် ဖျါဃးအုၣ်လီၤကျၢၤအပှ့ၤတံၢ်လီၤ ဒီပုၢ်ဒီဝဲၢ် နလီၤဃံၣ်န့ၣ်စုကါမ့ၢ်တုၤလၢ အဝဲတၢ်မ့ၢ်ကိၢ်ဆဲးတံၢ်အီၤတသီခံသီလီၤန့ၣ် အဝဲသ့ၣ်န့ၣ် ယွၤလီၤလီၤ ယွၤလီၤဒံးအထံကျိဖိ ယွၤလီၤယွၤလီၤဒ်န့ၣ်မ့ၢ်နီၤ. အဝဲနာ်က့ဆိကမိၣ်န့ၣ် လၢကစၢၢ်ကလိဖီခိၣ်ဒီး ခီဖျိလၢ ဟီၣ်ခိၣ်ကဃုကကဲထီၣ်တ့ၢ်အသးဒီး မ့တမ့ၢ်ဒီး အဝဲသ့ၣ်တတၢၣ်ဘၣ်အသးလၢကစၢၢ်ခိၣ်ယၢယၢဒီးကလီၤသထြုးလၢကစၢၢ်ဖီလာ် ဒီးကလီၤအိၣ်ဖှိၣ်ဝဲလၢတၢ်ဒ့တၢ်တြီပူၤဒီးတုၤလၢ အဝဲမူခိၣ်စူၤမ့ၢ်ဂ့ၤ မ့ၢ်အိၣ်မ့ၢ်ဂ့ၤ ဒီးတၢ်ကိၢ်သ့ၣ်တဖၣ်တဟီၣ်ဆူၣ်အီၤဒီး တုၤလၢအဝဲထံပှံၢ်ထီၣ်ယွၤ ထံပှံၢ်ထီၣ်မနုၤဒီးပှံၢ်ထီၣ်ဖိးသးလီၤဖိးလီၤဒီး ကဲထီၣ်ဝဲဒၣ်တၢ်ဂ့ၢ်ကီန့ၣ်လီၤ. တၢ်သ့ၣ်တဖၣ်အီၤဒ်န့ၣ် ပဟ့ၣ်တၢ်အဆၢသ့ဒီဒူၣ်လီၤ ဒီပုၢ်ဒီဝဲၢ် တၢ်လၢကကဲထီၣ်ဒီး ဟီၣ်ခိၣ် nation န့ၣ် ပတဲလီၤတံၢ်တသ့ဘၣ် ပထံၣ်ဆိဘၣ်စၢၤခဲလၢာ်ဘၣ်. သနာ်က့န့ၣ် ပှၤထိၣ်တၢ်ဒွးတၢ်ကစၢ်သ့ၣ်တဖၣ်န့ၣ် အဝဲသ့ၣ်အိၣ်ဒီးတၢ်ရဲၣ်တၢ်ကျဲၤလီၤမ့ၢ်နီၤ. ဒီးထံလၢအဟဲယွၤလီၤကျဲအံၤန့ၣ် တဲဝဲဒၣ်မ့ၢ်နီၤ ဟဲယွၤလီၤဝဲဒၣ်လၢကိးဒၣ်လၢ Annapurna Conservation Area ကဲဝဲဒၣ်ပှၢ်ဖးဒိၣ်တၢ်လီၢ်တတီၤ ဖဲန့ၣ်ဟဲခီဖျိလီၤဝဲဒၣ်တၢ်တြူာ်ဝဲန့ၣ်မ့ၢ်နီၤ လၢအိၣ်ဝဲဒၣ်လၢတရူးဒီး India တရူးဒီးနံၤပီအကီၢ်ဆၢဟီၣ်ကဝီၤတၢ်လီၢ်န့ၣ်လီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ် အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. တနံၤအံၤတၢ်ဂ့ၢ်တၢ်ကျိၤတၢ်ကစီၣ်တမ့ၢ်ဒၣ်ထဲလီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤထီဘိဒီး မၤလၢမၤပှဲၤန့ၢ်သုတၢ်လိၣ်ဘၣ် သုတၢ်ဃံးထီၣ် သုတၢ်မုၢ်လၢ်သ့ၣ်တဖၣ် သုတၢ်တိာ်ပာ် သုတၢ်မံမီၢ်သ့ၣ်တဖၣ်ခဲလၢာ်န့ၣ် မ့ၢ်တၢ်ဆၢဂ့ၤဘၣ်သုအါလီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ် ဟီၣ်န့ၣ်ဟါနၤလၢအဂ့ၤခဲလၢာ်တက့ၢ်.